မဆါအံၤ နိုဝင်ဘာလါထီၣ် 18 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် ကၠဲၣ်မယီကီၢ်ဆၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ် ဒုးဝဲမၤန့ၢ်ဝဲလၢ ဆၣ်နခွါအတိၤကပၤ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤန့ၣ် နိုဝင်ဘာလါထီၣ် 17 သီ ဂီၤခီ 9 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်အဃိ တိၤန့ၣ် ဘၣ်ဒိကၢ်လီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. နိုဝင်ဘာလါထီၣ် 17 သီ ဟါခီအဆၢကတီၢ် သုးမီၤစိရိၤအသုးကဘီယူၤသ့ၣ်တဖၣ် ဟဲပာ်လီၤအပှၤသုးဖိအဃိ တၢ်ဒုးက့ၤဆူၣ်ထီၣ်အိၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ ယိၤကီၢ်စဲၣ်ဒီးကယၤကီၢ်စဲၣ်အစဲး မိၢ်ဘၠဲဖဲၣ်ခိၣ်လီၢ်ကဝီၤ သုးမီၤစိရိၤအပှၤသုးဖိအသုးတၢ်လီၢ်ကဝီၤလၢ စဲးတီၤ ဃိာ်ဘျူးဟးလီၢ်ကဝီၤဒီးအသုးတၢ်လီၢ်ကဝီၤခဲလၢာ်ဃိးတီၤန့ၣ် KNDF ပာ်ဖှိၣ်ပှၤသုးဖိသ့ၣ်တဖၣ် ဒုးဝဲမၤန့ၢ်ဝဲန့ၣ်လီၤ. နိုဝင်ဘာလါထီၣ် 15 သီအနံၤ စကခ နီၣ်ဂံၢ် 2 အဖီလာ် ခမရ 518 အပှၤသုးဖိအိၣ်ဝဲလၢ ယိၤကီၢ်စဲၣ်ဆၣ်ကဆီတခီပၤ မိၢ်ဘၠဲအဝ့ၢ် စဲးတီၤ ဃိာ်တၢ်လူၢ်ခိၣ်တၢ်လီၢ်ကဝီၤန့ၣ် KNDF အပှၤသုးဖိဒီး PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဒုးဝဲမၤန့ၢ်ဝဲအိၣ်န့ၣ်လီၤ. မိၢ်ဘၠဲဖဲၣ်ခိၣ်လီၢ်ကဝီၤအကိးညါပူၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤ ဒီးပာ်ဝဲတၢ်အီၣ်တၢ်အီတၢ်လီၢ်ကဝီၤခဲလၢာ်ခဲဆ့ ဃိးတီၤန့ၣ် KNDF ပာ်ဖှိၣ်ပှၤသုးဖိသ့ၣ်တဖၣ် ဒုးဝဲမၤန့ၢ်ဝဲဒီး သုးမီၤစိရိၤပှၤသုးဖိသ့ၣ်တဖၣ်လၢ နိုဝင်ဘာလါထီၣ် 11 သီဒီးတုၤလၢ 15 သီအနံၤ ဟဲခးလီၤတၢ်လၢကဘီယူၤအိၣ် 26 ဂီၤဒီး လီၢ်ကဝီၤဝၤအိၣ်တၢ်ဖိသံကွံာ်လွံၢ်ဂၤ ဘၣ်ဒိဘၣ်ထံးဃုဂၤအိၣ်န့ၣ်လီၤ. နိုဝင်ဘာလါထီၣ် 15 သီအနံၤ တသီဃီအတီၢ်ပူၤ လွဲၢ်လ့ၤလ့ၤ သုးမီၤစိရိၤအသုးတၢ်လီၢ်ကဝီၤခးလီၤတၢ်လၢကျိဖးဒိၣ် 15 ဖျၢၣ်, ဖဲၣ်ခိၣ်သုးတၢ်လီၢ်ကဝီၤခးလီၤတၢ်လၢကျိဖးဒိၣ်အဖျၢၣ် 50 အိၣ်န့ၣ်လီၤ. သုးမီၤစိရိၤအပှၤသုးဖိသ့ၣ်တဖၣ်န့ၣ် ဖဲမိၢ်ဘၠဲဖဲၣ်ခိၣ်လီၢ်ကဝီၤအကိးညါပူၤ အပှၤသုးဖိတနီၤပာ်တီတၢ်စုတၢ်ကဝဲၤဒီး ထီၣ်ထီၣ်ဃ့ၢ်အိၣ်န့ၣ်လီၤ. မိၢ်ဘၠဲဖဲၣ်ခိၣ်လီၢ်ကဝီၤအကိးညါပူၤ သုးပာ်ဖှိၣ်ပှၤသုးဖိသ့ၣ်တဖၣ်မ့ၢ်ဝဲဒၣ် ယိၤကီၢ်စဲၣ်ဆၣ်ကဆီတခီပၤ ဘျူးဟးနီၣ်ဂံၢ် 1 အဖီလာ် 1001 သုးရ့ၣ် MB1, 1002 သုးရ့ၣ် PK1, 1006 သုးရ့ၣ် PK2, 1007 သုးရ့ၣ် MB2, 1004 PKSPDF, ယိၤကီၢ်စဲၣ်ဘျူးဟးနီၣ်ဂံၢ် 2 အသုးရ့ၣ်အဖီလာ်မ့ၢ်ဝဲဒၣ် 1003 သုးရ့ၣ်, 1005 သုးရ့ၣ်, 1008 သုးရ့ၣ်, 1009 သုးရ့ၣ်နီၣ်ဂံၢ် 2, 1001 သုးရ့ၣ်, ဒီး KNDF ဘျူးဟးနီၣ်ဂံၢ် 1 သုးရ့ၣ်အဖီလာ်မ့ၢ်ဝဲဒၣ် KNDF BO3, KNDF BO11, KNDF BO22, URF အပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢ ယိၤကီၢ်စဲၣ်မဲၢ်လးကၤတခီပၤ ကိးကၣ်ကီၢ်ဆၣ် မါယၤအသဝီအကပၤ ကမၤယၤ သုးမီၤစိရိၤအသုးတၢ်လီၢ်ကဝီၤန့ၣ် နိုဝင်ဘာလါထီၣ် 17 သီ ဟါခီ 5 နၣ်ရံၣ်ဆၢကတီၢ် KIA သုးက့ 6 သုးရ့ၣ် 36 အပှၤသုးဖိဒုးဝဲဒီးမၤန့ၢ်ဝဲန့ၣ်လီၤ. ဖဲယိၤကီၢ်စဲၣ်မဲၢ်လးကၤတခီပၤ ကိးကၣ်ကီၢ်ရ့ၣ် နိုဝင်ဘာလါထီၣ် 17 သီအနံၤ ကိးကၣ်ကီၢ်ရ့ၣ် ရှံလီၢ်ကဝီၤ ဆ့ၣ်ဆ့ၣ်ထၣ်အသဝီအကပၤ သုးမီၤစိရိၤအသုးတၢ်လီၢ်ကဝီၤတတီၤန့ၣ် MNDAA အပှၤသုးဖိသ့ၣ်တဖၣ်ဒုးဝဲမၤန့ၢ်ဝဲဒီး နိုဝင်ဘာလါထီၣ် 17 သီအနံၤ မုၢ်ဃ့ၢ်လီၤ 2 နၣ်ရံၣ် 37 မံးနံးအဆၢကတီၢ် ဆ့ၣ်ဆ့ၣ်ထၣ်အသဝီအကပၤ သုးမီၤစိရိၤအသုးတၢ်လီၢ်ကဝီၤနီၣ်ဂံၢ် 2 သုးတၢ်လီၢ်ကဝီၤအသီတဖျၢၣ်န့ၣ် MNDAA အပှၤသုးဖိဒုးဝဲမၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် မၢဒီကီၢ်ဆၣ် ဒိညိၣ်ကီၢ်စဲၣ်ခီ သုးမီၤစိရိၤအသုးတၢ်လီၢ်ကဝီၤန့ၣ် နိုဝင်ဘာလါထီၣ် 16 သီ ဂီၤခီနၣ်ရံၣ် 10 ဆၢကတီၢ် AA အပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး နိုဝင်ဘာလါထီၣ် 17 သီ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် မၤန့ၢ်ဝဲသုးမီၤစိရိၤပှၤသုးဖိအသုးတၢ်လီၢ်ကဝီၤန့ၣ်လီၤ. သုးမီၤစိရိၤပှၤသုးဖိတခီပၤ ခးစဲၤလီၤတၢ်လၢကျိဖးဒိၣ် အသုးကဘီယူၤဟဲခးစဲၤလီၤတၢ်ဒီး တၢ်ဒုးဆၢကတီၢ်န့ၣ် မူခိၣ်ဆူၣ်ဆူၣ်ဘၣ်ဆၣ်သနာ်က့ AA ပှၤသုးဖိသ့ၣ်တဖၣ် ဂုာ်ကျဲးစၢးမၤန့ၢ်ဝဲသုးမီၤစိရိၤအသုးတၢ်လီၢ်ကဝီၤဒီး သုးမီၤစိရိၤပှၤသုးဖိဖီၣ်န့ၢ်ဝဲအကဲအိၣ် 18 ဂၤ, မၤန့ၢ်ဝဲကျိအကလုာ်ကလုာ်အခိၣ် 40 ဒီး ဘၣ်ဃးလၢကျိချံဝၢ်သးသ့ၣ်တဖၣ်အါမးန့ၣ်လီၤ. တၢ်ဒုးတီၢ်ပူၤ AA ပှၤသုးဖိတခီပၤလီၤတၢ်ဒုးဒီး ဘၣ်ဒိဘၣ်ထံးတနီၤအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် မ့ၢ်တပာ်လီၤတၢ်စုတၢ်ကဝဲၤန့ၣ် AA ပှၤသုးဖိတခီပၤတဲဝဲလၢအသုးတၢ်လီၢ်ကဝီၤအိၣ်တ့ၢ်သ့ၣ်တဖၣ် တတီၤဘၣ်တတီၤ အဝဲသ့ၣ်ကဒုးဝဲခဲလၢာ်အိၣ်န့ၣ်လီၤ. ဖဲရခၢၣ်ကီၢ်စဲၣ် မ့ၢ်ဘၠါအဝ့ၢ်ဖီခိၣ် နိုဝင်ဘာလါထီၣ် 17 သီအနံၤ သုးမီၤစိရိၤပှၤသုးဖိအသုးရ့ၣ် ခမရ 379, ခမရ 541, ခမရ 380 အပှၤသုးဖိသ့ၣ်တဖၣ် ခးလီၤတၢ်လၢဝ့ၢ်ကိးညါပူၤ လၢကျိဖးဒိၣ် စးထီၣ်လၢဟါခီ 6 နၣ်ရံၣ် မံးနံး 30 ဒီးတုၤလၢမုၢ်နၤခီအနၣ်ရံၣ် 10 ဆၢကတီၢ်အဃိ လီၢ်ကဝီၤဝၤအိၣ်တၢ်ဖိသံကွံာ်ခံဂၤဒီးဘၣ်ဒိဘၣ်ထံးတနီၤအိၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢပကိကီၢ်ဒိၣ် KNU သုးက့ခံပၢလီၢ်ကဝီၤ တီအူကီၢ်ဆၣ် လွံၢ်မံလး သုးမီၤစိရိၤအသုးတၢ်လီၢ်ကဝီၤလၢ ခလရ 39 သုးရ့ၣ်သုးတၢ်လီၢ်ကဝီၤန့ၣ် နိုဝင်ဘာလါထီၣ် 17 သီ မုၢ်နၤခီ 7 နၣ်ရံၣ်အဆၢကတီၢ် KNLA PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး တၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. လၢမုၢ်ဆါ နိၣ်ဝ့ဘၢၣ်လါထီၣ် 18 သီ ဂီၤခီအဆၢကတီၢ် တၢ်ဒုးကဲထီၣ်အိၣ်အဖဲမုၢ်ဒီးသုးမီၤစိရိၤပှၤသုးဖိတခီပၤ အသုးကဘီယူၤ ဟဲခးလီၤတၢ်အဃိ စပလ့ၣ်ကိအသဝီလီၢ်ကဝီၤ ဒူဖိသဝီဖိခံဂၤသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်အဃိ ခလရ 39 သုးရ့ၣ် အသုးတၢ်လီၢ်ကဝီၤအကပၤ သဝီသ့ၣ်တဖၣ်အကိးညါပူၤ လီၤတဲာ်ပိၢ်ဖးထီၣ်အိၣ်န့ၣ်လီၤ. တၢ်ဒုးအဃိ တအူကီၢ်ဆၣ် လွံၢ်မံလးကပိာ်ကပၤ သဝီသ့ၣ်တဖၣ်အကိးညါပူၤ ဒူဖိသဝီဖိ အကထိလၢအဘျဲၣ်ဘၣ်ဃ့ၢ်မှံဟးဖျိးအိၣ်န့ၣ်လီၤ. လၢမုၢ်ဆါ နိၣ်ဝ့ဘၢၣ်လါထီၣ် 18 သီ မုၢ်ထူၣ် 12 နၣ်ရံၣ် 15 မံးနံးဆၢကတီၢ် ထၣ်နဘ့ၣ်ကီၢ်ဆၣ် မြို့ဆိုး အမဲာ်ညါတခီပၤ သဝီသ့ၣ်တဖၣ်အကိးညါပူၤ တၢ်ဒုးတအိၣ်ဘၣ်ဆၣ်သနာ်က့ သုးမီၤစိရိၤပှၤသုးဖိ ဟဲခးလီၤတၢ်လၢကဘီယူၤအိၣ်ပသ့ၣ်ညါဘၣ်န့ၣ်လီၤ. ဖ့ၣ်ပကိကီၢ်ဒိၣ် ပံးကီၢ်ရ့ၣ် ကဝါကီၢ်ဆၣ် နိၣ်ဝ့ဘၢၣ်လါထီၣ် 1 သီအနံၤ သုးမီၤစိရိၤပှၤသုးဖိ ခမရ 559 အသုးဖိ ချစ်မင်းကို န့ၣ် ဟဲဝၤနုာ် CDM လၢ ကဝါကီၢ်ဆၣ် ပကဖ အပှၤသုးဖိအိၣ်ဒီး အတၢ်ဟ့ၣ်မၤစၢၤအီၤဆူအကလီၢ် 10 အိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် နိၣ်ဝ့ဘၢၣ်လါထီၣ် 17 သီအနံၤ သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 18 ဂၤ, ဘၣ်တၢ်ဖီၣ်န့ၢ်အီၤအကဲအိၣ် 18 ဂၤဒီး ERO အိၣ်ဒီး PDF ပှၤသုးဖိတခီပၤ လီၤတၢ်ဒုးလၢ တနီသရံၣ်ကီၢ်ဒိၣ် ကၠိစူကီၢ်ဆၣ် ကိးညါပူၤခံဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.